ဟါလၢအဂ့ၤနီၤ, ဒီပုၢ်ဝဲၢ်ကညီဖိကိးဒံကိးဂၤဒဲး စးထီၣ်လၢမိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ, တၢ်ကစီၣ်ဆီတလဲသးတစဲးဖိ ယအဲၣ်ဒိးဟဲ update ဂ့ၤဒီပုၢ်ဒီဝဲၢ်တၢ်ကစီၣ်တခါ ဘၣ်ဃးလၢ တၢ်ကစီၣ်လၢယတဲမဟါကီၢ်န့ၣ် ဝဲဒၣ်ယိၤအခိၣ်အနၢ်သ့ၣ်တဖၣ်န့ၣ် အဝဲဒၣ်ဒုးပတုာ်ကွံာ်ဝဲဒၣ် ကၠိတဖျၢၣ်န့ၣ် လၢအသးဝံၣ်ဝဲဒၣ်ပယီၤအနီၣ်တယၢ်တၢ်သးဝံၣ် အထံကီၢ်တၢ်သးဝံၣ်န့ၣ် တနံၤညါခီဒုးတၢ်ကစီၣ်ဟဲထီၣ် ပကတဲမးကအံၤ ကမံးတံာ်ဖးဒိၣ် ဘၣ်ဃးလၢ ပကတဲယလဲၣ် ကမံးတံာ်ဖးဒိၣ်ဘၣ်ဃးလၢ အကူၣ်သ့စဲးလၤသ့ၣ်တဖၣ်န့ၣ် တြီဆၢဝဲဒၣ်လၢပှၤကပတုာ်ဒီးမဟါဂီၤကွံာ်ကၠိသ့ၣ်တဖၣ်, ကၠိတဖျၢၣ်အံၤလၢသးဝံၣ်ပယီၤအတၢ်သးဝံၣ်န့ၣ်လီၤ. ပကလဲၤကွၢ်ကွၢ်လၢအဂ့ၢ်အကျိၤစဲး, နီၢ်ခီဒီးအတၢ်ဘၣ်ယဲၢ်ဒီပုၢ်ဝဲၢ်နီၤ, အဝဲဒၣ်မ့ၢ်ဝဲဒၣ်ဖိသၣ်တၢ်ခွဲးတၢ်ယာ် အဝဲဒၣ်ဟံးထီၣ်ဝဲဒၣ်ဖိသၣ်တၢ်ခွဲးတၢ်ယာ် ပကတဲမး รัฐมนตรีกระทรวงศึกษาธิการနီၤ, ပကတဲမးနီၤ, ဘၣ်ဃးလၢ အဝဲဒၣ်မၢဝဲဒၣ် ပှၤဘၣ်ဃးလၢကမံးတံာ်ဖးဒိၣ်တဖုအံၤန့ၣ် မၢဝဲဒၣ် ပဒိၣ်ဖးဒိၣ်န့ၣ် ထုးကွံာ်နတၢ်ကလုၢ်, ထုးကွံာ်နတၢ်ကလုၢ်လၢနတၢ်ဟ့ၣ်လီၤတၢ်ကလုၢ်လၢ ကပတုာ်ကွံာ်ကၠိသ့ၣ်တဖၣ်အံၤ ဘၣ်မတၤဒ်လဲၣ်, ဘၣ်ထွဲဘၣ်ဃးဝဲဒၣ်ဒီးဖိသၣ်ဖိဒံသ့ၣ်တဖၣ်အတၢ်မၤလိန့ၣ်လီၤ. အဝဲဒၣ်ထုးဖျါထီၣ်ဝဲဒၣ်ဘၣ်ဃးလၢ ဟီၣ်ခိၣ်ဒီဘ့ၣ်ဖိသၣ်တၢ်ခွဲးတၢ်ယာ် အဝဲအတၢ်ဘၣ်ဝဲ, ပှၤလၢဟးထီၣ်ကတိၤတၢ်တခါအံၤန့ၣ် မ့ၢ်ဝဲဒၣ် ဘျီၣ်ကရူၢ်ပကိးမးလၢ စီၤစီၤ ပှၤကညီတဂၤ, မ့ၢ်ပှၤကညီတဂၤလၢပကိးလၢ မနိခံရံ ဖူဝါဒိၣ် လၢယတဲအဂ့ၢ်လၢအပူၤကွံာ်နီၤ ယပတြၢၤထီၣ်လၢ အဝဲဒၣ်အလဲၤအိၣ်ဖှိၣ်န့ၣ် ပှၤယကွၢ်ဂ့ၤဒိၣ်မး အဝဲထီဘိတဘိယူၢ်ဃီန့ၣ် လဲၤအိၣ်ဖှိၣ်န့ၣ် သိးဆ့ကညီ ဒီး necktie ဒီးခိးသ့ၣ်တဖၣ်န့ၣ် ကညီအတၢ်လုၢ်တၢ်လၢ်တၢ်ဆဲးတၢ်လၤခဲလၢာ်လီၤ. အဝဲန့ၣ် ယထံၣ်ဘၣ်အီၤစ့ၢ်ကီးဒီးလၢပလဲၤလၢ ဘျီၣ်ဝါ ဘျီၣ်ဒိၣ်ဝါလၢဘီကီးစ့ၢ်ကီးန့ၣ်လီၤ. အဝဲဟးထီၣ်တဲဒၣ်အံၤန့ၣ် တမ့ၢ်လၢ အကအိၣ်ဃူပယီၤအတမ့ၢ်က့ဘၣ်. ဘၣ်ဆၣ်သနာ်က့နီၤ မ့ၢ်ဝဲဒၣ်ဖိသၣ်အတၢ်ခွဲးတၢ်ယာ် လၢအကြၢးဒိးန့ၢ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့နီၤ တၢ်ခဲလၢာ်ခဲဆ့န့ၣ် တုၤလၢပှၤ stop ဝဲဒီးပှၤဟ့ၣ်လီၤတၢ်ကလုၢ်ဘျီန့ၣ် အဝဲ ဟးဂီၤဝဲတထံၣ်ဃီလီၤ. ဘၣ်မနုၤလဲၣ် ကၠိသ့ၣ်တဖၣ်အံၤန့ၣ် အိးထီၣ်ဝဲဒၣ်န့ၣ် တဘၣ်ဝဲဒၣ်ထံကီၢ်တၢ်သိၣ်တၢ်သီတၢ်ဘျၢဘၣ်, ဒီးတဃ့တၢ်ခွဲးတၢ်ယာ်ဘၣ်န့ၣ်လီၤ. တၢ်ဂ့ၢ်တၢ်ကျိၤလၢ စီၤစီၤ မနိခံရံ ဖူဝါဒိၣ် ကတိၤဝဲဒၣ်န့ၣ် တဲဝဲဒၣ် ဘၣ်ဃးလၢ တၢ်ခွဲးတၢ်ယာ် ဒီးတၢ်အိၣ်မူဆိးပၢၤ หลักความปลอดภัย และก็สิทธิเด็ก ပကတဲမး ဆူအမဲာ်ညါန့ၣ် အိၣ်တဘျုးထံၣ်ညါ, တဘျုးထံၣ်ညါနာ်က့ ယတဲလၢၤဘၣ်, ယဆိကမိၣ်သးလၢပနၢ်ပၢၢ်လံတၢ်ခဲလၢာ်ခဲဆ့န့ၣ် ယဆိကမိၣ်သးလၢ အဝဲဒၣ်က clear လိာ်သးသ့ဝဲဒၣ် ဘၣ်ဘျိးဘၣ်ဒါခဲလၢာ်ခဲဆ့လံန့ၣ်လီၤ. ခီဖျိန့ၣ် ဖိသၣ်ကိးဂၤဒဲးန့ၣ် အိၣ်ဒီးတၢ်ခွဲးတၢ်ယာ်လၢကဒိးန့ၢ်ဝဲတၢ်ဖံးလိမၤလိ အိၣ်လၢထံကီၢ်တဘ့ၣ်ဂ့ၤတဘ့ၣ်ဂ့ၤန့ၣ် ဟီၣ်ခိၣ်ဒီဘ့ၣ်အတၢ်ခွဲးတၢ်ယာ်န့ၣ် ဟ့ၣ်အဝဲသ့ၣ်တၢ်ခွဲးတၢ်ယာ်လၢကအိၣ်ဒီး တၢ်ခွဲးတၢ်ယာ်လၢတၢ်ဖံးလိမၤလိထီဘိတဘိယူၢ်ဃီ, နတဘၣ်နီၢ်စံၣ်နီၢ်လဲၤနီၢ်က့ၤအဝဲသ့ၣ်တဖၣ်န့ၣ်ဘၣ်, ဒီးလီၤဆီဒၣ်တၢ် ပဒိၣ်အပှၤသ့ၣ်တဖၣ်န့ၣ်နီၤ ကဘၣ်မၤန့ၢ်ဝဲဒၣ်အတၢ်ခွဲးတၢ်ယာ် ကၠီၣ်တဲၣ်သူတၢ်ကတိၤ ต้องขึ้นทะเบียน ခီဖျိကဘၣ်ဆူးနီၣ်ကွဲးနီၣ်န့ၢ်ဝဲနီၤ ဟဲအိၣ်မုၢ်နံၤမုၢ်သီဒ်သိးလၢကအိၣ်ဘၣ်တၢ်သိၣ်တၢ်သီ ဒီး ပတဲဒ်လဲၣ်နီၤ ကအိၣ်ဝဲဒၣ်ဒီးအမံၤအသၣ်လီၤတံၢ်လီၤဆဲးနီၤ အမိၢ်အပၢ်မံၤ အကစၢ်မံၤ အဝဲဒၣ်န့ၣ်မ့ၢ်တၢ်လၢအရ့ဒိၣ် ဝဲဒၣ်န့ၣ် ဂ့ၢ်ဝီခွဲးယာ်သ့ၣ်တဖၣ် ပကတဲမးလၢ Convention the Rights of the Child နီၤ ယဖးတလီၤယ့ၢ်ဘၣ်နီၤ ကမ့ၢ်ဝဲထူဝဲဒၣ်ဖိသၣ် ဘၣ်ဃးလၢဖိသၣ်တၢ်ခွဲးတၢ်ယာ်န့ၣ်ဒီးလၢ ကိးဝဲဒၣ်လၢ convention, convention တမ့ၢ် compassion ဘၣ်နီၤ Convention the Rights of the Child အဝဲဒၣ်န့ၣ် ကဘၣ်ဃးဝဲဒၣ်လၢဖိသၣ်တၢ်ခွဲးတၢ်ယာ်ဟဲထီၣ်ဒီးကတိၤတၢ်တခါအံၤန့ၣ်နီၤ ကဲထီၣ်ဝဲပှၤဖိသၣ်လၢကီၢ်ပယီၤတဒူၣ်န့ၣ် အတၢ်ခွဲးတၢ်ယာ်စ့ၢ်ကီးန့ၣ်လီၤနီၤ. ဒီး တၢ်ခွဲးတၢ်ယာ်န့ၣ် ကဲထီၣ်က့ၤဝဲအသးလၢဖိသၣ်တဒူၣ်အံၤလၢအဂၤ 1000 ဘျဲၣ် ဒီပုၢ်ဝဲၢ်နီၤ, 1100 နီၤ, တိၢ်နီၣ်မ့ၢ်တကမၣ်ဘၣ်န့ၣ် အိၣ်ဝဲဒၣ် 1100 လၢပှၤဖျိးကွံာ်ဝဲဒၣ်အကၠိဒီးပှၤတမၢအသိၣ်လိတၢ်လၢၤဘၣ်. ဘၣ်ဆၣ်သနာ်က့နီၤ ကူၣ်သ့စဲးလၤဝဲၤကျိၤလၢကီၢ်ကၠီၣ်တဲၣ်ပူၤလၢပကိးလၢ กระทรวงศึกษาธิการ နီၤ, အဝဲဒၣ်အိးထီၣ်ဝဲတၢ်ခွဲးတၢ်ယာ်လၢ ဖိသၣ်တဒူၣ်အံၤ ပဟ့ၣ်ခွဲးဟ့ၣ်ယာ်လၢ အကဘၣ်မၤလိတၢ်နီၤ, အိၣ်ဒီးတၢ်ခွဲးတၢ်ယာ်လၢကဟဲနုာ်လီၤမၤလိတၢ်လၢပဒိၣ်အကၠိ ကၠိပှဲၤဖျၢၣ်လဲၤတူၢ်လိာ်အဝဲသ့ၣ်ကိးဂၤဒဲးန့ၣ်လီၤ. ဘၣ်ဆၣ်မ်သုတမ့ၢ်ကၠိလၢသုကစၢ်တီၣ်ထီၣ်ဒၣ်သုဝဲလၢကီၢ်ကၠီၣ်တဲၣ်ပူၤဒီး သုကစၢ်သးဝံၣ်ဝဲဒၣ် ပယီၤအနီၢ်တယၢ်တၢ်သးဝံၣ် အဝဲဒၣ်န့ၣ် အတူၢ်လိာ်ဝဲတသ့ဘၣ်နီၤ, ယိၤခိၣ်ယိၤနၢ်သ့ၣ်တဖၣ်န့ၣ်, ဒီးမ့မ့ၢ်လၢဟဲမၤလိတၢ်လၢပကၠိနီၤ, ပဒိၣ်အကၠိဒီး ပအိၣ်ဒီးတၢ်ကွၢ်ထွဲဘၣ်ဃးလၢတၢ်အီၣ်တၢ်အီခဲလၢာ်ခဲဆ့ဒီးတၢ်နုၢ်တၢ်တၢ်နုၢ်ထံနီၤ, ပှၤလၢအကြၢးဟ့ၣ်သ့ၣ်တဖၣ်လၢအနီၢ်ဆံးသ့ၣ်တဖၣ်န့ၣ် ပကဟ့ၣ်အဝဲသ့ၣ်လီၤနီၤ, ပကကွၢ်ထံဆိကမိၣ်အီၤ ဒီးပကကွၢ်ထွဲအဝဲသ့ၣ်ဒီးပအိးထီၣ်တၢ်ခွဲးတၢ်ယာ်လၢအဝဲသ့ၣ် ဟးထီၣ်လၢကၠိတဖျၢၣ်ဘၣ်တၢ်ပဲာ်အီၤလံမ့ၢ်ယါ ဒီပုၢ်ဝဲၢ်နီၤ, အဝဲဒၣ်အိၣ်ဒီးတၢ်ခွဲးတၢ်ယာ်လၢကနုာ်လီၤလၢယိၤအကၠိနီၤ, ကနုာ်လီၤလၢယိၤအကၠိ ဒီးကမၤလိဘၣ်တၢ် ဂ့ၤဂ့ၤဘၣ်ဘၣ် မ့ၢ်ဖျိးစိန့ၣ် တဘျီဃီမ့ၢ်ဖျိးစိလၢတၢ်ဂ့ၢ်တမံၤတမံၤန့ၣ် နကဲထီၣ် နအဲၣ်ဒိးကဲ ပှၤယိၤကီၢ်ဖိဒီးနန့ၢ်ဘၣ်အခိၣ်ဂီၤ အဝဲဒၣ်နကဲထီၣ်သးသ့မး, ယိၤမၤတၢ် ယဆိကမိၣ်သးလၢအဘၣ်ယံၤနီၤ, အတဘၣ်ဘၣ်လၢ နပယီၤအတၢ်ရဲၣ်တၢ်ကျဲၤအတၢ်မၤတခါဃီ, ယိၤန့ၣ် အတၢ်ရဲၣ်တၢ်ကျဲၤန့ၣ် လဲၤဝဲဒၣ်လၢအဂ့ၢ်တပတီၢ်ဒီးတပတီၢ်တပတီၢ်ဒီးတပတီၢ်နီၤ, အမၤဝဲဒၣ်လၢဟီၣ်ခိၣ်ဒီဘ့ၣ် အတၢ်ခွဲးတၢ်ယာ်အဖီခိၣ်ခဲလၢာ်ခဲဆ့လီၤ. ပကတဲမးလၢတၢ်တဲလၢာ်နီၤ ဒီပုၢ်ဝဲၢ်နီၤ, ကနၣ်မ့ၢ်ဒ်လဲၣ်ဒ်လဲၣ်ဒီး comment သ့နီၤ, မ့ၢ်တဘၣ်ဘၣ် ကၠီဒံနိတဲဒၣ်တဘၣ်မး, ယဲဒၣ်န့ၣ် တလိၤလိၤကတဲတၢ်ဒီး ယဃုသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤတစဲးတမှဲး, ကၠိတဖျၢၣ်ဃီလၢကိးဝဲအမံၤလၢ မံ တၢ်ယ့ၣ်တဖျၢၣ်နီၤ လၢစူရၣ်ထါနံန့ၣ် ဘၣ်တၢ်ပဲာ်ကွံာ်အီၤ ဘၣ်ဆၣ်သနာ်က့နီၤ ဘၣ်တၢ်အိးထီၣ်န့ၢ်ဝဲတၢ်ခွဲးတၢ်ယာ်လၢကၠိဖိသ့ၣ်တဖၣ်န့ၣ် ကနုာ်လီၤက့ၤလၢ ပဒိၣ်အကၠိ, ဒီးကအိၣ်ဒီးတၢ်တူၢ်လိာ်ခီၣ်ဆၢ တၢ်ကွၢ်ထွဲဝဲဒၣ် ခဲလၢာ်ခဲဆ့လၢတၢ်အီၣ်တၢ်အီ လၢဃုာ်ဒီး အအဲၣ်ဒိးလဲၤအိၣ်လၢ border သ့ၣ်တဖၣ်စ့ၢ်ကီးန့ၣ် တၢ်ကဟံးစုကွၢ်မဲအဝဲသ့ၣ်တဖၣ်ခဲလၢာ်ခဲဆ့, ပကွၢ်က့ၤ ကၠိသရၣ်ခဲလၢာ်ခဲဆ့လၢကၠိတဖျၢၣ်ပူၤအံၤန့ၣ် လၢ အကၠိသရၣ်လၢကီၢ်ပယီၤတပၤန့ၣ် 24 ဂၤ လၢယိၤအကၠိသရၣ်လၢမၤသကိးတၢ်န့ၣ် ဃုဂၤ, ခဲလၢာ်ခဲဆ့န့ၣ် လၢပကတဲမးလၢတၢ်ကရၢကရိတခါအပူၤန့ၣ် မ့ၢ်အဲၣ်ဒိးမၤသကိးတၢ်ဒီးကၠိ လၢပဒိၣ်ကၠိဒီး အဝဲဒၣ်လဲၤတီၣ်ထီၣ်ဝဲဒၣ်အလဲၤတၢ်လဲၤမး ဒီးလဲၤသိၣ်လိသကိးတၢ်ဒီး သ့ဝဲဒၣ်န့ၣ်လီၤ. ခီဖျိတၢ်ဂ့ၢ်တခါအံၤန့ၣ် ဒ်သိးယတဲမဟါတ clip န့ၣ် ဘၣ်ဃးလၢ ท่าน ชาดา ไทยเศรษฐ์ อดีต รัฐมนตรีช่วยกระทรวงมหาดไทย န့ၣ် အဝဲဟးထီၣ်တဲဝဲဒၣ် ဘၣ်ဃးလၢပဒိၣ်ခံဂၤတဂၤ ပဒိၣ်ဖးဒိၣ်နီၤ. အဃိသတးန့ၣ် ဘၣ်ဃးဝဲဒၣ်လၢပှၤပၢတၢ်ပြးတၢ်သ့ၣ်တဖၣ်န့ၣ် အဝဲဒၣ်ဟ့ၣ်လီၤဝဲဒၣ်တၢ်ကလုၢ်တထံၣ်ဃီလီၤ. လီၤဆီဒၣ်တၢ်ခါအံၤန့ၣ် รัฐมนตรี ပဒိၣ်ဘၣ်ဃးလၢတၢ်ပၢတၢ်ပြးန့ၣ် ပကိးမးလၢ သုးခိၣ်တဂၤမး ပကိးမးလၢ เพิ่มพูน ชินชอบ အဝဲဒၣ်န့ၣ် မ့ၢ်ဝဲဒၣ်ပဒိၣ်ဖးဒိၣ်ဘၣ်ဃးလၢ အဝဲဒၣ်ကူၣ်သ့စဲးလၤဝဲၤကျိၤတကပၤန့ၣ် အဝဲဟ့ၣ်လီၤတၢ်ကလုၢ်လၢပဒိၣ်ဖးဒိၣ်လၢကီၢ်ကၠီၣ်တဲၣ်ပူၤလၢ ကသမံသမိးခဲလၢာ်ခဲဆ့ လၢကီၢ်ကၠီၣ်တဲၣ်ပူၤ ကၠိသ့ၣ်တဖၣ်လၢအိးထီၣ်သးလၢတဘၣ်တၢ်သိၣ်တၢ်သီ ထံကီၢ်တၢ်သိၣ်တၢ်သီတၢ်ဘျၢဒီးတန့ၢ်ခွဲးန့ၢ်ယာ်ဘၣ်သးန့ၣ် ဘၣ်တဖၣ်န့ၣ်နီၤ အိၣ်ဝဲဒၣ်ပှဲၤဖျၢၣ်လဲၣ် ကွဲးန့ၢ်ယၤအမံၤ ဟ့ၣ်ထီၣ်ယၤမံၤ ကိးထီၣ်ဖးဒိၣ်ညါ ကူမီၣ်တကိး အဝဲဒၣ်န့ၣ် ကၠိလၢ ထံဆၢကီၢ်ဆၢသ့ၣ်တဖၣ်ဒီး အဝဲဒၣ်ကဘၣ်တဆၢလီၤသးဖးဒိၣ်ညါ မ့မ့ၢ်လၢဒဲကဝီၤပူၤဒုးတလိၣ်ဘၣ်. အိၣ်ဒီးတၢ် control ဝဲဒၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးလီၤနီၤ. အဝဲန့ၣ် တုၤမ့ၢ်အန့ၣ်န့ၣ် အဝဲဟ့ၣ်လီၤတၢ်ကလုၢ်ကန့ၣ်တဝံၤ ယ report က့ၤနီၤ, ဟ့ၣ်လီၤတၢ်ကလုၢ်ဝံၤတဘျီန့ၣ် တၢ်ကီတၢ်ခဲအိၣ်ထီၣ်ဝဲဒၣ်လၢထံဆၢကီၢ်ဆၢကၠိလၢ အဝဲဒုးအိၣ်ထီၣ်ဝဲဒၣ်လၢ ပှၢ်လၢ်ကျါမ့ၢ်ဂ့ၤ လၢဒူသဝီပူၤမ့ၢ်ဂ့ၤ ထံဆၢကီၢ်ဆၢမ့ၢ်ဂ့ၤ လၢအအိၣ်လၢယိၤကီၢ်တဖၣ်မး လၢအတဘၣ်ထံကီၢ်တၢ်ဘျၢဘၣ် လၢအတဒိးန့ၢ်တၢ်ခွဲးတၢ်ယာ် license လၢယိၤအပဒိၣ်ပပှၢ်ဘၣ်သ့ၣ်တဖၣ်န့ၣ် ဘၣ်တၢ်စံးဝဲဒၣ်အဝဲသ့ၣ်, ဘၣ်ဆၣ်သနာ်က့နီၤ, ဖိသၣ်တၢ်ခွဲးတၢ်ယာ်ဟဲနုာ်ဃီဝဲ ဘၣ်ဃးကဒီးလၢပကိးမးလၢ စီၤစီၤ ပှၤကညီတဂၤ ပကိးမးလၢစီၤစီၤ မၤနိးခ့ရံ ဖူဝၣ်ဒိ အဝဲဒၣ်မ့ၢ်ဝဲဒၣ် ก้าวไกล Move Forward အပှၤလၢညါ, ခဲအံၤ Move Forward အ party ဘၣ်တၢ်ဖၠူးကွံာ်အီၤ ခဲအံၤကဲထီၣ်က့ၤဝဲ People's အ party အဖိတဂၤ, အဝဲမ့ၢ်ကညီဖိတဂၤနီၤ, အဝဲထီၣ် အဝဲဒၣ်ထံၣ်ဝဲတၢ်ကီတၢ်ခဲတခါန့ၣ် တဲဝဲဒၣ်ဖိသၣ်န့ၣ် ကဘၣ်အိၣ်ဒီးတၢ်ခွဲးတၢ်ယာ်လၢတၢ်ဖံးလိမၤလိနီၤ, မ့ၢ်ရဲၣ်မ့ၢ်ကျဲၤကၢ်လဲၤကၢ်လီၤဒီး အိၣ်က့ၤဝဲလၢတၢ်ရဲၣ်တၢ်ကျဲၤအပူၤ, ဘၣ်ဆၣ်သနာ်က့နီၤ, ဖိသၣ်န့ၣ် ကဘၣ်ဒိးန့ၢ်ဝဲတၢ်ခွဲးတၢ်ယာ်လၢကဖံးလိမၤလိဘၣ် တၢ်တဘၣ်မ့ၢ်လၢတၢ်ပံးဝဲအကၠိဒီး ပတုာ်ဝဲအတၢ်ဖံးလိမၤလိယါန့ၣ်ဒီး အတၢ်တကြၢးတဘၣ်က့ဘၣ် အဝဲန့ၣ် စီၤစီၤမၤနိးစံးကတိၤဝဲဒ်န့ၣ်ဒီး ပကွၢ်ဒီး မ့ၢ်တၢ်လၢအဘၣ်ဝဲကစီဒီန့ၣ်လီၤ. ဒီပုၢ်ဝဲၢ်သ့ၣ်နီၤ, OK, တခါလၢခါဆ့န့ၣ် မ့ၢ်ဝဲဒၣ်ဖိသၣ်အတၢ်ခွဲးတၢ်ယာ်နီၤ လၢကီၢ်ကၠီၣ်တဲၣ် ပတုာ်ကွံာ်ဝဲဒၣ်ပယီၤ အဝဲဒၣ် ကၠိလၢကီၢ်ကၠီၣ်တဲၣ်ပူၤလၢအသးဝံၣ်ဝဲဒၣ်ပယီၤအနီၣ်တယၢ်တၢ်သးဝံၣ်သ့ၣ်တဖၣ်နီၤ, ဘၣ်ဆၣ်သနာ်က့နီၤ ဘျီၣ်ကရူၢ်တဂၤလၢအမ့ၢ်ကညီဖိခၢၣ်စးလၢအမံၤလၢ မၤနိးခ့ရံ ဖူဝၣ်ဒိန့ၣ် အဝဲဒၣ်တဲဝဲဒၣ်ဖိသၣ်န့ၣ် အတၢ်ခွဲးတၢ်ယာ်န့ၣ် ကဘၣ်အိၣ်ဝဲဒၣ်တၢ်ဒ်အနီၢ်အတဲဝဲဘၣ်မး, ပတဲမးလၢအဘၣ်လီၤ, အဘၣ်လီၤ. အိၣ်က့ၤလၢတၢ်သကွီၢ်ပူၤလၢနက ကၠိတဖျၢၣ်လၢနကလဲၤဖံးလိမၤလိန့ၣ် နကဘၣ်မၤတၢ်မတၤဒုလဲၣ်ဒုလဲၣ်, ဘၣ်ဆၣ်သနာ်က့ယိၤ ဒ်သိး ကၠိလၢအိးထီၣ်တဘၣ်တၢ်သိၣ်တၢ်သီဘၣ်သ့ၣ်တဖၣ်အံၤ ဒီပုၢ်ဝဲၢ်ပာ်ပံးလၢကၠီလံနီၤ, ပှၤပံးအတၢ်လံ ဘၣ်ဆၣ်သနာ်က့ ဟဲနုာ်လီၤကဲက့ၤပှၤကၠိဖိလၢယိၤကီၢ်အကၠိဖိသ့ၣ် ပှၤတူၢ်လိာ်ခီၣ်ဆၢဒီး တၢ်မၤစၢၤန့ၣ်အိၣ်ဝဲဒၣ်နီၤ. အဃိသတးန့ၣ် မ့ၢ်တၢ်လၢအဂ့ၤတခါယ့ၣ်နီၤ, နဟဲအိၣ်လၢ ကီၢ်ကၠီၣ်တဲၣ်ပူၤ မုၢ်ဂီၤဃီ နကသးဝံၣ်ပယီၤအနီၣ်တယၢ်တၢ်သးဝံၣ်ကိးမုၢ်ဂီၤဒုး တၢ်ခါန့ၣ်ဒုး ပှၤတူၢ်လိာ်ဝဲတသ့ဘၣ်ကဒၣ်ယၢၢ်နီၤ. OK နီၤ, အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ လဲၤထီၣ်လဲၤထီ ဆူတၢ်မၤနၢၤဖီတၢၣ် မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ်နီၤ, ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုးနီၤ.